လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ, တုၤလၢတီၤပျၢ်ဒ်အံၤ တထံၣ်ညါအံၤ ကစးထီၣ်က့ၤတၢ်ကစီၣ်ဒီးတၢ်ပဲာ်ထံနီၤဖးလီၤ. ယဟံးန့ၢ်တၢ်ကစီၣ်တခါအံၤလၢထံဆၢကီၢ်ဆၢအတၢ်ကစီၣ်သန့ 5 နၣ်ရံၣ်ပူၤကွံာ်ဒီး ယဆိကမိၣ်သးလၢမနၤကီၢ်လံ. အခိၣ်တီန့ၣ်ကွဲးလီၤဝဲ หรืออดีตหม่าเหน่อปลอ ความหวังที่เริ่มต้นในแผ่นดิน ကီၢ်သူလ့ၤ, ကိးဝဲလၢကီၢ်ထူလ့ၤ မ့ၢ်တၢ်သူဖျၢၣ်တအိၣ်ဒီး မ့ၢ်မၤလၢသူလ့ၤဒီးတဘၣ်ယဘၣ်, ကီၢ်ထူလ့ၤဒီးတၢ်ဘၣ်လီၤ. ပှၤကွဲးတၢ်ကစီၣ်ဝဲ ဖးစကီ ကၠၢမ်လီရၣ် ဒ်လီၢ်လီၢ်လီၤ ဒီပုၢ်ဝဲၢ်သ့ၣ်. အဃိသတးန့ၣ် ပကတဲမး ဒ်အံၤနီၤ တၢ်စံၣ်စိၤ အဝဲဒၣ်ထုးဖျါထီၣ်က့ၤတၢ်စံၣ်စိၤတဲစိၤအသီတဘျီကဒီး လၢကီၢ်သူလ့ၤအဟီၣ်ကဝီၤအပူၤ န့ၣ်နီၤ လၢကီၢ်သူလ့ၤကီၢ်မး ပတတဲအါလၢၤဘၣ်, ကန့ၣ်န့ၣ်ဘၣ်ကတၢၢ်လီၤ. တၢ်ကစီၣ်ကွဲးဝဲဒၣ် လၢတၢ်လီၤတူာ်လီၤကာ်ခီၣ်အိၣ် ဘၣ်သူဝဲဒၣ်ခီၣ်တိာ် ဘၣ်ဆၣ်သနာ်က့နီၤ ဟးဝဲဒၣ်သ့ဝဲဒၣ်ဂ့ၤဂ့ၤဘၣ်ဘၣ် ထီၣ်ကစၢၢ်လီၤကစၢၢ် ဒ်သိးလၢပှၤနီၢ်မၢတဘၣ်နီတမံၤဘၣ်န့ၣ်လီၤ. အိၣ်ထဲဒၣ်လၢနီၣ်ထိးဘိဘီဘိဝၣ်တဘိန့ၣ် တၢ်ကီတၢ်ခဲလၢအဂီၢ်တအိၣ်ဘၣ် လၢကဆှၢထီၣ်သး ဒီးပှၤတဂၤအံၤန့ၣ်နီၤ ပှၤသုးဖိလၢအပၢပြးဝဲအဖီလာ်န့ၣ်နီၤ အဝဲဟးကွၢ်ထွဲအီၤ ဘူးဘူးန့ၣ်လီၤ. ပကတဲမးနာ်က့လၢအကစၢ်မၤစၢၤလိာ်သးလီၤ တမ့ၢ်လၢပှၤဘၣ်မူအီၤဘၣ်နီၤ. အဝဲဒၣ်အံၤ တၢ် story တခါအံၤ ထုးဖျါထီၣ်က့ၤဝဲန့ၣ် တဲဝဲဒၣ် တၢ်လီၤတူာ်လီၤကာ်လၢက့ၢ်ဂီၤတခါအံၤန့ၣ် တကဲထီၣ်တၢ်ကီတၢ်ခဲလၢမူဒါအဂီၢ်ဘၣ်နီၤ. ဒီးပှၤလၢအဒုးတ့ၢ်တၢ်လၢကညီတၢ်ထူၣ်ဖျဲး ကညီတၢ်ထူၣ်ဖျဲးဒီးတၢ်သဘျ့အဂီၢ်တဂၤအံၤ အဝဲန့ၣ်မ့ၢ်ဝဲဒၣ် ကၠီၣ်တဲၣ်ကိးဝဲဒၣ်လၢ พลเอก เขเล သုးခိၣ်ခ့လ့နီၤ. သုးခိၣ်ခ့လ့န့ၣ် အဝဲဒၣ်အခီၣ်ဟးဂီၤဝဲတခီ လၢအစ့ၣ်တခီနီၤ ဖဲလၢဘိၤဒၤနံၣ် တၢ်ကစီၣ်ကွဲးဝဲကဲဒီး ယတမၤဖျါထီၣ်လၢခးနးယဲၢ်ဘၣ်. ဘိၤဒၤနံၣ် 2535 ဖဲတၢ်ဒုးထွံၣ်ဖးဝံကၠိတၢ်ဒုး ပကကိးမးလၢထွံၣ်ဖးဝံကၠိတၢ်ဒုး ကၠီၣ်တဲၣ်ကိးဝဲ ดอยหมานอน တၢ်ဝံလီၤဒီး ကဘၣ်မ့ၢ်ဝဲမံနီၤသန့နီၤ. အဝဲဒၣ်အံၤမ့ၢ်တၢ်ဒုးဆူၣ်ဒိၣ်မး ထွံၣ်ဖးဝံကၠိတၢ်ဒုးလၢကညီတၢ်ထူၣ်ဖျဲးသုးမုၢ်ဒိၣ် ဒီးပှၤလၢထီဒါပယီၤဘၣ်တဂၢၢ်လီၤဝဲသးဒီးပယီၤအတၢ်ဒုးတၢ်ယၤ ပယီၤအသုးမုၢ်ဒိၣ်သ့ၣ်တဖၣ်န့ၣ်နီၤ. ဒီးပကတဲမးကလဲၣ် မၤနၢၤပျီန့ၣ် မ့ၢ်ဝဲဒၣ်လီၢ်ခၢၣ်သးဖးဒိၣ်လၢညါလၢကီၢ်သူလ့ၤအတၢ်နီၤ. ဖဲအစိၤဖဲ သုးခိၣ်ဖးဒိၣ်ဘိမၠးနီၤ, ကီၢ်ခိၣ်ဘိမၠး ကဲဝဲဒၣ်သုးခိၣ်အဆၢကတီၢ်နီၤ ခါအံၤန့ၣ်နီၤ အဝဲဒၣ်သုးခိၣ်ခ့လ့န့ၣ် အဝဲမ့ၢ်ဝဲဒၣ်သုးခိၣ်ဖးဒိၣ်တဂၤစ့ၢ်ကီးလၢ ကဒီသဒၢဝဲဒၣ်တၢ်ဘံၣ်တၢ်ဘၢလၢဝဲၤလီၢ်နီၤ လၢကီၢ်သူလ့ၤအဝဲၤလီၢ်ခိၣ်သ့ၣ်ဒီး အဝဲဒၣ်န့ၣ် ကမ့ၢ်ဝဲဒၣ်သုးက့နွံလီၤ ယဆိကမိၣ်ကၢ်ဃၢၤတမ့ၢ်ဘၣ်နီၤ. ကၠီၣ်တဲၣ်ကိးဝဲ กองพันรักษาความปลอดภัย ပကိးမးလၢ ผบ.พัน รปภ. တၢ်လၢ ผบ. န့ၣ် သုးခိၣ်ဖးဒိၣ်ညါ ผู้บังคับบัญชา ผู้บัญชาการ ဘၣ်ဃးလၢ တၢ်ဒီသဒၢတကပၤန့ၣ်နီၤ. ဒီးအဝဲနီၢ်ကစၢ်ပာ်ဖျါထီၣ်ဝဲဒၣ်ဒ်အံၤ ဒီပုၢ်ဝဲၢ်နီၤ ယကဖးပီၢ်ဝဲဒၣ် สำนักข่าวชายขอบ အတၢ်ကွဲးကိးထံၣ်ဒဲးလီၤ. တဲဝဲဒၣ်ဒ်အံၤ, ဖဲလၢသးခီၣ်လီၤမၢ်တခီန့ၣ် သးသးဟးဂီၤတဒိၣ်ထဲန့ၣ်တၢ်ဘၣ်. အဝဲဒၣ်န့ၣ် အဝဲတဲဝဲဒၣ်ဒ်အံၤနီၤ, ပမၤဒံးပမူပဒါလၢသုးမုၢ်ဒိၣ်အကျါဒံး, ဘၣ်မတၤလဲၣ် သးတပာ်ဖျါထီၣ်သးတၢ်သးဟးဂီၤဒိၣ်ဒိၣ်ဘၣ်, သးပာ်ဖျါထီၣ်ထဲလၢ သးတၢ်ဂံၢ်ဆူၣ်န့ၣ် ခီဖျိဝဲဒၣ်လၢကကဲထီၣ်ဝဲဒိတဲာ် တၢ်ကွၢ်လိလၢ သိၣ်ဒူလၢ စၢၤသွဲၣ်သီသ့ၣ်တဖၣ် အဝဲဒၣ်သုးခိၣ်ခ့လ့မ့ၢ်ပှၤလၢအလုၢ်ဒိၣ်ပှ့ၤဒိၣ်, ဘၣ်တဘၣ်ယထံၣ်ဘၣ်အီၤ ယတသ့ၣ်ညါအီၤဘၣ် ယကဘၣ်လဲၤအိၣ်သကိးတဘျီ, အဝဲဒၣ်အံၤမ့ၢ် hero တဂၤလီၤ ပကတဲမးကန့ၣ်နီၤ. ဒီးသးမၤသးတၢ်မၤဒီးမူဒါန့ၣ် လီၤတံၢ်လီၤဆဲးလီၤ. သုးခိၣ်ခ့လ့ပာ်ဖျါထီၣ်ဝဲဒၣ်ဒီး တၢ်ကစီၣ်သန့, ဒီးအဝဲ စံးပၠးဝဲဒၣ်ဘၣ်ဃးလၢ တၢ်ဒုးတၢ်ယၤ ဒီးခါဆူညါ အတၢ်မုၢ်လၢ် ပကတဲမးနီၤ. ပကတဲမး စးထီၣ်မုၢ်တနံၤညါအံၤ မၤနၢၤပျီဟးက့ၤ တဲဝဲဒၣ်ဟးက့ၤအိၣ်ကဒါလၢ KNU အစုပူၤလံ. လၢအပူၤကွံာ်န့ၣ် အနံၣ် 30 ဘျဲၣ်ဃၣ်ဃၣ် မၤနၢၤပျီန့ၣ် ဒုၣ်ဒါမၤန့ၢ်ဝဲဒၣ်န့ၣ်လီၤ. မၤနၢၤပျီန့ၣ်အိၣ်ဝဲဒၣ်လၢ သူမှဲနံၤ ဘူးလိာ်သးဒီး တၢ်အကီၢ်ရ့ၣ် ဒီး မဲၣ်ဟီၣ်ကီၢ်ရ့ၣ်အဆၢန့ၣ် အိၣ်ဝဲဒၣ်လၢ ကညီကီၢ်တကပၤန့ၣ် အဝဲန့ၣ်မ့ၢ်ဝဲဒၣ်ကီၢ်သူလ့ၤအဟီၣ်ကဝီၤအိၣ်ဒီးတၢ်စံၣ်စိၤတဲစိၤ ခါအံၤန့ၣ် မ့ၢ်ဝဲဒၣ် တၢ်ကွဲးတၢ်စံၣ်စိၤတဲစိၤလၢအသီတဘျီကဒီး လၢကကဲထီၣ်ဝဲဒၣ် ကီၢ်သူလ့ၤအသီကဒီးတဘျီ ကဒီးတဘျီန့ၣ်လီၤ. ဒီးလၢအပူၤကွံာ်န့ၣ် ပှၤပၢတၢ်ပြးတၢ်ဒီးပှၤတီခိၣ်ရိၣ်မဲမ့ၢ်ဝဲဒၣ် သုးခိၣ်ဖးဒိၣ်ကီၢ်ခိၣ်ဘိမၠးနီၤ. အဃိသတးန့ၣ် တၢ်ရဲၣ်တၢ်ကျဲၤတၢ်ပၢတၢ်ပြး မ့ၢ်ဝဲဒၣ် ဂ့ၤဒိၣ်မးဖျါဃံဖျါလၤဝဲအဆၢကတီၢ်ဖဲန့ၣ်နီၤ. ဒီးအိၣ်ဝဲဒၣ်က့ၢ်ဂီၤကးကးနးနးဖျါဝဲဒၣ်စဲစဲန့ၣ်လီၤ. ဒီးတၢ်ဖီၣ်လီၤစုတၢ်မၤသကိးတၢ်ဒီးကလုာ်ဒူၣ်ကါဃၢၤန့ၣ် ဂ့ၤဂ့ၤဘၣ်ဘၣ်နီၤ. ပကတဲမးလၢ NDF မ့ၢ်ဂ့ၤနီၤ. ယဖးဖီတၢ်ကစီၣ်ခံလီၤ. တမၤဘျ့လီၤထးခိၣ်နီတထံၣ်ဘၣ်နီၤ. ဒီးကိးဝဲဒၣ်လၢခါအံၤမၤနၢၤပျီ အခီပညီတၢ်လၢခါအံၤန့ၣ် သုးကလၢၤလီၢ်ဖးဒိၣ်ကီၢ်သူလ့ၤအဟီၣ်ကဝီၤဖးဒိၣ်ခါအံၤ ပမ့ၢ်ကိးလၢခါအံၤ ပကတဲမးသုးက့နွံဒီးပကိးသ့နီၤ, အိၣ်က့ၤလၢသုးက့နွံနီၤ. ဖဲန့ၣ်အခါန့ၣ် မ့ၢ်ဝဲဒၣ် သုးမုၢ်ဒိၣ်တၢ်ပၢတၢ်ပြးအလီၢ်အခၢၣ်သးအဝဲၤလီၢ်တတီၤ, ဒီး ပၣ်ဃုာ်စ့ၢ်ကီးဒီး အဝဲဒၣ်ပကတဲယၤလဲၣ် တၢ်ကရၢကရိသ့ၣ်တဖၣ်တကပၤဒီးတကပၤ အိၣ်ဒီဒူၣ်ဒီထၢလီၤ. ဒီးဖဲနံၣ် 2517 န့ၣ် မ့ၢ်ဝဲဒၣ်ဆၢကတီၢ်လၢအလဲၤထီၣ်လဲၤထီဒိၣ်မး ကညီအကလုာ်သ့ၣ်တဖၣ်ဒီးပှၤကလုာ်ကါဃၢၤလၢ ကီၢ်ခိၣ်ဘိမၠးတၢ်ဆှၢဖီလာ်, ဒီးသူၣ်ထီၣ်ဝဲတၢ်ဆါတၢ်ပှ့ၤ လၢထံဆၢကီၢ်ဆၢ ဒ်သိးလၢကဟံးန့ၢ်ဝဲဒၣ်တၢ်ဒိးန့ၢ်ဘၣ် ပကတဲမးတၢ်ဘူးတၢ်လဲဒီးတၢ်အမံၤ တၢ်ခိတၢ်သွဲသ့ၣ်တဖၣ် လီၤပံာ်ကဒီးနီၤ, ဒီးကပှ့ၤဝဲဒၣ်စုကဝဲၤလၢကထီဒါဝဲဒၣ်မီၤစိရိၤန့ၣ်လီၤ. ဒီးတၢ်ဆါတၢ်ပှ့ၤမုၢ်ကျိၤဝဲၤကွာ်ဝဲန့ၣ် မ့ၢ်လၢတၢ်လီၢ်မဲၢ်စးလဲၣ်မ့ၢ်ဂ့ၤ, လၢစိးမွဲမ့ၢ်ဂ့ၤ, လၢမဲၢ်ဟီၣ်ကစီၤမ့ၢ်ဂ့ၤ, ဒီးကိးဝဲဒၣ် ဒၣ်မဲၣ်လးထၣ်မ့ၢ်ဂ့ၤ, မဲၢ်တဝီမ့ၢ်ဂ့ၤ, မီဖိက့ၣ်မ့ၢ်ဂ့ၤ, မဲၢ်တရံးမ့ၢ်ဂ့ၤ, ဒီးလၢဃိၣ်သၢဖျၢၣ်လၢကၣ်ကၠနဘူရံမ့ၢ်ဂ့ၤန့ၣ် တၢ်မၤလဲၤမၤကၤတၢ်ဟးထီၣ်ဟးလီၤန့ၣ် ကတံၢ်ကတူာ် ဒီး ကျိၣ်စ့တၢ်လဲၤတရံးအသးလၢပှၤဒူပှၤသဝီဖိလၢအမၤလဲၤမၤကၤသ့ၣ်တဖၣ်န့ၣ် ဘၣ်ဂီၢ်ဘၣ်ဒွါဝဲဒၣ်န့ၣ်လီၤ. စံးဝဲဒၣ်ဒ်န့ၣ် သုးခိၣ်ခ့လ့အတၢ်ပာ်ဖျါ ပကတဲမးလၢမၤနၢၤပျီအ history ဒီးသုးခိၣ်ခ့လ့အတၢ်ပာ်ဖျါဒီး ကွၢ်ဆူ future ခါဆူညါ ကတဲမးဒ်န့ၣ်လီၤ. ယဆိကမိၣ်သးလၢ ပှၤပာ်ဖျါတၢ် ယဆိကမိၣ်သးပှၤကလဲၤ interview အီၤမူးမူးနီၢ်နီၢ်လီၤ. စးထီၣ်လၢအခီၣ်ထံးန့ၣ် ယဟဲကဲသုးအခါန့ၣ် ယသးအိၣ်ဝဲဒၣ် 15 နံၣ် ယတနၢ်ပၢၢ်တၢ်နီတမံၤဘၣ်. ဘၣ်ဆၣ်ဖဲလၢယလီၤယမူယဒါတတဲာ်တတီၤန့ၣ် ယသ့ၣ်ညါ တၢ်လၢယသ့ၣ်ညါန့ၣ် ယထံယကီၢ်မ့ၢ်တအိၣ်ဘၣ်, ယဟီၣ်ခိၣ်လီၢ်လၢအကဲ ယကီၢ်သူလ့ၤမ့ၢ်တအိၣ်ဘၣ်န့ၣ် ယကဘၣ်တၢ်ဆီၣ်တံၢ်မၤနၢၤယၤ ဒ်သိးမုၢ်မဆါတနံၤညါအံၤ, အဃိသတးန့ၣ် ယဆၢတဲာ်လီၤယသးကျၢၤမုၢ်ဆူ လၢယကဒုးတၢ်လၢယကဒိးန့ၢ်က့ၤထံကီၢ်ဒီးတၢ်သဘျ့အဂီၢ်လီၤ. ဒ်သိးလၢသုတဘၣ်တၢ်ဆီၣ်တံၢ်ဒီး ပယီၤကလုာ်ဒိၣ်တဂ့ၤ. အဝဲ พลเอก ခ့လ့ စံးဝဲဒၣ်နီၤ. ဒီးလၢယတၢ်အိၣ်မူပူၤအံၤန့ၣ် ယမ့ၢ်ဘၣ်သဂၢၢ်ဒီးတၢ်လီၤတူာ်လီၤကာ် တၢ်အီၣ်တကူအီၣ်တလၢဘၣ်သ့ၣ်တဖၣ် ကလုာ်ကလုာ် ဒီးတၢ်ဟဲနုာ်သ့ၣ်တဖၣ် ဘၣ်မတၤဒ်လဲၣ်လၢ KNU န့ၣ် နကဲ KNU သုး နစ့လါတအိၣ်ဘၣ်, အိၣ်ဝဲဒၣ်တစဲးတမှဲးလၢတၢ်ဆီၣ်ထွဲမၤစၢၤ ဒိၣ်ဒိၣ်ဆံးဆံးန့ၣ်လီၤ. တၢ်ခဲလၢာ်လၢအဓိကလၢအဒိၣ်ကတၢၢ်န့ၣ် မ့ၢ်ဝဲ သးသဟီၣ်လၢယကဒုးန့ၢ် ယထံယကီၢ်ဒီးတၢ်သဘျ့ အဝဲဒၣ်န့ၣ် ပှၤဒ်န့ၣ် ပသိၣ်ဒူန့ၣ် အသးပူၤအိၣ်ဒ်န့ၣ်လီၤ. မ့ၢ်တအိၣ်ဒ်န့ၣ်ဘၣ် တလဲၤကဲသုးဘၣ် ဒီပုၢ်ဝဲၢ်သ့ၣ်, မ့ၢ်ကဃုထၢကျဲလၢကလဲၤတူၢ်ဘူးတူၢ်ငါလၢကဃၢၤ ကဃုထၢတဘျုးကပၤ ဘၣ်ဆၣ်သနာ်က့ ပဘၣ်စံးထီၣ်ပတြၢၤ သုးခိၣ်ခ့လ့ဒီး သိၣ်ဒူသ့ၣ်တဖၣ် လၢအအိၣ်လၢ KNLA မ့ၢ်ဂ့ၤနီၤ, TKNLA မ့ၢ်ဂ့ၤ, KTLA မ့ၢ်ဂ့ၤ, ဒီးကိးဖုဒဲးလၢ DKBA ဧါလၢ KNA ဧါ, မ့ၢ် KNA ဒုးကကိညၣ်ဝဲတက့ၢ် ပကတဲမးဒ်န့ၣ်နီၤ. ဒီး ယဂုာ်ကျဲးစၢးလၢ တၢ်သ့လၢအိၣ်ဒီးယၤ, ဒီးခဲကနံၣ်အံၤ ယနံၣ်ယလါအါထီၣ်လံ, ဒီးယမၤတ့ၢ်တၢ်လၢတၢ်ပၢၢ်ဆၢဒံးလီၢ်လီၢ် ယတၢ်ပညိၣ်ကွၢ်စိမ့ၢ်ဝဲဒၣ် ကဒိးန့ၢ်က့ၤထံကီၢ်ဒီးတၢ်သဘျ့န့ၣ်လီၤ. အဝဲသုးခိၣ်ခ့လ့တၢ်ပာ်ဖျါထံၣ်ဒီးနီၤ. ဒီးတၢ်သဘျ့ဒီးထံကီၢ်န့ၣ် ဆံးယံာ်လဲၣ်ဒုး ယတသ့ၣ်ညါဘၣ်လၢ ယကထံၣ်ဘၣ်အီၤ, သနာ်က့ယကဂုာ်ကျဲးစၢး ဒ်ယမ့ၢ်သုးခိၣ်တဂၤအသိး, ယအိၣ်ဒီးယတၢ်မုၢ်လၢ်ပှဲၤပှဲၤ လၢယကလုာ်အဂီၢ်န့ၣ်လီၤ. ဒီး တနံၤညါအံၤ မုၢ်မဆါတနံၤညါအံၤ မ့ၢ်မုၢ်နံၤလၢ ပှၤလၢအထီဒါဝဲဒၣ်မီၤစိရိၤသ့ၣ်တဖၣ် ဂုာ်ကျဲးစၢးဂဲၤဆၢထၢၣ်ဖီၣ်လီၤစု ဖဲလၢ 4 နံၣ်အပူၤကွံာ် ပှၤကီၢ်ပယီၤဖိ ပှၤတလၢပယီၤသ့ၣ်တဖၣ် ဟူးထီၣ်ဝဲဒၣ် ဒီးဖီၣ်လီၤစုဒီးပှၤမၤတၢ်ပၢၢ်ဆၢသ့ၣ်တဖၣ် ဒီးယကတိၤဘၣ်အီၤကီဒိၣ်မး ဘၣ်ဆၣ်သနာ်က့နီၤ တၢ်ဆၢကတီၢ်ဝဲ မ့ၢ်တၢ်ဆၢကတီၢ်လၢအဂ့ၤကတၢၢ်က့ဧါန့ၣ် အဝဲဒၣ်ပှၤမၤတၢ်ကစီၣ်သံကွၢ်မး သုးခိၣ်ခ့လ့ စံးဆၢဝဲဒၣ်နီၤ မ့ၢ်တၢ်ဆၢကတီၢ်လၢပကနီဖျိးထီၣ်ကွံာ်ဒုၣ်ဒါမီၤစိရိၤပယီၤအသုးလၢ အမ့ၢ်မ့ၢ်အီၤလၢကုသ့ၣ်တဖၣ်န့ၣ် ကဟးထီၣ်ကွံာ်ဒၣ်ဝဲလၢ ပကီၢ်သူလ့ၤအဟီၣ်ကဝီၤလီၢ် ယကတဲက့ၤလၢဖုၣ်လီၤနီၤ ခဲကီၢ်ကထီတလၢနီၤ ဒီး ခါခါကနံၣ်အံၤန့ၣ် မုၢ်မဆါတနံၤညါ အဝဲဒၣ်ဟဲခးလီၤဝဲတၢ်လၢနၢၤတၢ်လၢကဘီယူၤလီၤ. မ့မ့ၢ်ဒုးလၢမဲာ်တကီးကီးမဲာ်လၢသုးဟီၣ်ခိၣ်ဒ့န့ၣ် အဝဲမၤပှၤတန့ၢ်ဘၣ်တဲဝဲဒၣ်နီၤ ဟဲဝဲတဘူၣ်စ့ၢ်ကီးဘၣ်. အဃိသတးန့ၣ် သူအီၣ်ဝဲဒၣ်လၢ အဝဲကဘီယူၤတဒူၣ်န့ၣ်လီၤ. ဒီးပှၤလၢအကကဲဝဲဒၣ်ပှၤဘၣ်တူၢ်တၢ်န့ၣ် တမ့ၢ်ထဲသိၣ်ဒူဘၣ်, ဘၣ်ဃုဝဲဒီးပှၤသဝီဖိန့ၣ် ပှဲၤသိးသိးထီၣ်ဃၣ်ဃၣ် ဒီးမၤနၢၤပျီဘၣ်တၢ်သ့အီၤန့ၣ် ပယီၤဟဲထီၣ်ခးန့ၢ်အီၤန့ၣ် ဖဲနံၣ် ဘိးဒးနံၣ် 2538 နီၤ, ဖဲလၢပယီၤဒုးလီၤဖးဝဲဒၣ်လၢတၢ်ဘူၣ်တၢ်ဘါ ပှၤဘါယွၤဖိဒီး ပှၤဘါသီခါ ပယီၤဒုးအ့ၣ်လိာ်ဝဲဒၣ် ကဲထီၣ်ဝဲတၢ်ဂ့ၢ်တၢ်ကျိၤ ဒီးပယီၤန့ၣ် ပျူၤလဲသးဟဲကဲသီခါဖးဒိၣ် မ့ၢ်ဝဲဒၣ်ပယီၤသုးခိၣ်ဖးဒိၣ်တဂၤ, ဒီးတၢ်ရဲၣ်တၢ်ကျဲၤဖဲန့ၣ် အလီၢ်ခံန့ၣ် မၤနၢၤပျီလီၤဃီဝဲဒၣ်လၢကညီဖိအတၢ်တဃူတဖိးဘၣ်, တချုးဒုၣ်ဒါတၢ်ကူၣ်ခံဘၣ်, ပကတဲမၤဒ်န့ၣ်နီၤ ယတဲအါထီၣ်စဲးဖိ မၤနၢၤပျီမ့ၢ်ဝဲဒၣ်တၢ်ဆၢ ဝဲတၢ် ပကတဲမၤဒ်လဲၣ်နီၤ, ပတၢ်လီၢ်တၢ်ကျဲ ဒီဒူၣ်ဒီထၢညါနီၤ အဝဲန့ၣ် ဝဲၤလီၢ်ခၢၣ်သးနီၤ, လၢမဲၢ်တဝီထံဝါဒီးမ့ၢ်က့ၤ လၢစိၤမွ့ဒီးမ့ၢ်က့ၤနီၤ, ဒီးလဲၤတုၤလၢ မဲၣ်ကံငိၣ်န့ၣ် တဲဝဲဒၣ်နီၤ, လၢဃိၣ်လီၤကျိအနံၤစ့ၢ်ကီး အဝဲဒၣ်အံၤမ့ၢ်ဝဲဒၣ် သုးခိၣ်ခ့လ့အတၢ်ပာ်ဖျါန့ၣ်လီၤ. ဒီးတကးဒံးဘၣ်တဲဝဲဒၣ် ပသးဟးဂီၤဒီးပသးဘၣ်ဒိဒိၣ်မးလၢဒုၣ်ဒါ ဟဲထီၣ်န့ၢ်ဝဲမၤနၢၤပျီဒီးမၤဟးဂီၤကွံာ်ဝဲဒၣ် ပခိၣ်ပနၢ်သ့ၣ်တဖၣ်အတၢ်သွၣ်ခိၣ်လီၢ် လၢအဃံအလၤသ့ၣ်တဖၣ်နီၤ, ဒီးဒွဲၣ်အူထီၣ်ကွံာ်ဝဲဒၣ် ကီၢ်ခိၣ်ပူၤမ့ၢ်အဒၢးလၢသ့ၣ်ဖံန့ၣ်ခံကထၢ ဒီးတၢ်သူၣ်ထီၣ်လီၢ်ခဲလၢာ်ခဲဆ့န့ၣ် ဘၣ်တၢ်မၤဟးဂီၤလၢပယီၤ ပှၤပၢဆူၣ်ပၢစိးတၢ်န့ၣ်လီၤ. တဲဝဲဒၣ်နီၤ, ကၠီၣ်တဲၣ်သူတၢ်ကတိၤကိးဝဲလၢ ဝံရဆိ สุสาน ဝံရဆိ ပှၤဒူပှၤဃိၤအသွၣ်ခိၣ်လီၢ်န့ၣ် ဘၣ်တၢ်မၤဟးဂီၤကွံာ်အီၤ လီၤသးဘၣ်ဒိဒိၣ်မး အဝဲဒၣ်န့ၣ်မ့ၢ်ဝဲဒၣ် သုးခိၣ်ခ့လ့အတၢ်ပာ်ဖျါဒီးပပှၤကလုာ်သ့ၣ်တဖၣ်လၢ မၤလဲၢ်မၤကၤလၢ ထံနံၤလၢကညီကီၢ်တကပၤန့ၣ် ဘၣ်တဲမုၢ်တဲဖးဘၣ်ဃ့ၢ်မုၢ်ဟးဖျိးဝဲဒၣ်န့ၣ်လီၤ. ဖဲမၤနၢၤပျီလီၤ. တၢ်ဆၢကတီၢ်ခါအံၤ အိၣ်ဒီးတၢ်တိာ်ကျဲၤ တဲဝဲဒၣ်နီၤ, အိၣ်ဒီးတၢ်ပညိၣ်ကွၢ်စိတၢ်တိာ်ကျဲၤလၢပကထုးဖှိၣ်က့ၤ ပှၤလၢအအိၣ်လၢဒဲကဝီၤပူၤသ့ၣ်တဖၣ် အိးထီၣ်တၢ်ခွဲးတၢ်ယာ်လၢကဟဲက့ၤဆီလီၤသးက့ၤလၢကညီကီၢ် တၢ်ပညိၣ်ခါဆူညါကမ့ၢ်ဝဲဒၣ်တၢ်ဆါတၢ်ပှ့ၤလၢထံခံဘ့ၣ်ကီၢ်ခံဘ့ၣ်, ပကတဲမးလၢကီၢ်ကၠီၣ်တဲၣ် ဒီးကီၢ်သူလ့ၤလီၤ. ပကိးလၢကီၢ်ပယီၤလၢၤဘၣ်နီၤ, တၢ်လဲၤတၢ်က့ၤ တၢ်ဆါတၢ်ပှ့ၤ တၢ်ခီတီလဲလိာ်သး တမ့ၢ်ဆါပှ့ၤဘၣ်နာ်က့ တလဲအီၣ်လိာ်သး, ပကတဲမးလဲၤအိၣ်တကံၢ်အိၣ်တကိး တၢ်ကကဲထီၣ်သး ခဲခါအံၤန့ၣ် သုးခိၣ်ပာ်ဖျါဝဲဒၣ်လၢ ပှၤက့ၤအိၣ်ဝဲဒၣ်တနီၤလံ ဒီဒူၣ်လံနီၤ, ဘၣ်ဆၣ်သနာ်က့ ပကဘၣ်အိၣ်ဒီးတၢ်ရဲၣ်တၢ်ကျဲၤလၢတၢ်ဘံၣ်တၢ်ဘၢလီၤတံၢ်လီၤဆဲး အဝဲန့ၣ် ဒီးတကးဒံးဘၣ်န့ၣ် ပိသ့ၣ်တဖၣ်န့ၣ် ပှၤပာ်ပယီၤပာ်လီၤဝဲအဖျၢၣ်အါဒိၣ်မး အဖျၢၣ် sorry ပယီၤလဲၤပာ်လီၤဝဲပိ ပယီၤဆဲးလီၤပိလၢဟီၣ်ခိၣ်ဖီလာ်န့ၣ် အဖျၢၣ် 1500, ပထီၣ်န့ၢ်နာ်က့သ့ၣ်ဂ့ၤ ပကဘၣ် ပတဲယၤလဲၣ် ဘၣ်လဲၤထုးထီၣ်ကွံာ်က့ၤ ပိလၢအအိၣ်လၢဟီၣ်ခိၣ်ဖီလာ် ဒ်သိးလၢထံဖိကီၢ်ဖိမ့ၢ်က့ၤအိၣ်ဖဲန့ၣ် မ့ၢ်လဲၤဃုအီၣ်ဃးအီၣ်ဖဲးအီၣ်ဃုာ် လၢအပူၤကွံာ်န့ၣ် အိၣ်ဝဲဒီးတၢ်ဖဲးအီၣ်သံၣ်ဖဲးအီၣ်ဃုာ် တၢ်မၤအီၣ်စံာ်မၤအီၣ်နၤ ခဲခါအံၤပယီၤဆဲးလီၤပိ အခါအံၤန့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ် ထုးထီၣ်က့ၤဝဲန့ၢ်အဖျၢၣ် 100 ဒံးလီၤ. အိၣ်ဒံး 1400 ဒံး ဒီးမ့ၢ်ဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ်အမူဒါစ့ၢ်ကီးန့ၣ်လီၤ. ပှၤကနၣ်သးမုာ်နၤ ဒီးသုးခိၣ်ခ့လ့ပာ်ဖျါထီၣ်ကဒီးစ့ၢ်ကီးဝဲဒၣ်ဒ်အံၤ, တၢ်လီၢ်တၢ်ကျဲလၢမၤနၢၤပျီန့ၣ် ကတူၢ်လိာ်ဝဲဒၣ် ကီၢ်သူလ့ၤအထံဖိကီၢ်ဖိလၢကက့ၤအိၣ်န့ၣ် ကန့ၢ်ဝဲဒၣ်အဂၤ 3000 ဃၣ်ဃၣ်, အါနီၢ်န့ၢ်ဧါ ကနီၢ်န့ၢ်ဧါဒုးတသ့ၣ်ညါဘၣ်, အဂၤ 3000 ဒုးန့ၢ်လံ. ပအဲၣ်ဒိးလၢ ပကီၢ်သူလ့ၤအထံဖိကီၢ်ဖိသ့ၣ်တဖၣ် ပှၤလၢအဃ့ၢ်မုၢ်ဟးဖျိးသ့ၣ်တဖၣ် အိၣ်လၢယိၤကီၢ်ပူၤလၢ ဒဲကဝီၤသ့ၣ်တဖၣ်ကဟဲက့ၤဒီး သူၣ်ထီၣ်နတၢ်အိၣ်တၢ်ဆိးလီၢ်ဖံးအီၣ်မၤအီၣ်ဖဲန့ၣ် လၢအမ့ၢ်နကီၢ်လၢကိးဝဲဒၣ်ကီၢ်သူလ့ၤန့ၣ်လီၤ. ပှၤကနၣ်ဖးမုာ်ညါ သုးခိၣ်ယစံးဘျုးနၤ, ယကနၣ်ဖးမုာ် ဒီပုၢ်ဒီဝဲၢ်ဧၢ, နအိၣ်လၢထံချၢကီၢ်ချၢမ့ၢ်ဂ့ၤန့ၣ် က့ၤဟံးန့ၢ်ပာ်နတၢ်လီၢ်ဖဲမၤနၢၤပျီန့ၣ် တၢ်လီၢ်ဂ့ၤဒိၣ်မး. အဃိန့ၣ် ကၠီၣ်တဲၣ်ကိးဝဲကၠီ က့ၤဟံးန့ၢ်ပာ် ကတိၤဒီးခိၣ်ဒီးနၢ်အၢ ယဟီၣ်ခိၣ်လီၢ်လီၤ. ယအိၣ်သနာ်က့လၢကီၢ်သၢဘ့ၣ်တဘ့ၣ်, မုၢ်တနံၤယကဟဲက့ၤအိၣ်ဖဲမၤနၢၤပျီအံၤလီၤန့ၣ် မ့ၢ်တၢ်ခွဲးတၢ်ယာ်လီၤ. ယဆိကမိၣ်ဒ်န့ၣ် တၢ်တခါယတဲအါထီၣ်သးလီၤနီၤ. ဒီးသုးခိၣ်ခ့လ့ပာ်ဖျါထီၣ်ဝဲ မုၢ်မဆါတနံၤညါအံၤ ပှၤလၢအအိၣ်လၢသူမှဲနံၤသ့ၣ်တဖၣ်နီၤ ဒီးလၢစးလီဝံသ့ၣ်တဖၣ်န့ၣ် အဝဲကျဲးစၢးဟးက့ၤဆီလီၤဝဲအသးဖဲန့ၣ် လၢအကစၢ်တၢ်အိၣ်တၢ်ဆိးလီၢ်လံၤအလီၢ် မ့ၢ်ဘၣ်ကိၢ်ဘၣ်ဂီၤဘၣ်ပျံၤဘၣ်ဖုးသနာ်က့လၢကဘီယူၤကဟဲတၢၤလီၤကျိ ဘၣ်ဆၣ်သနာ်က့ အဝဲသ့ၣ်အဲၣ်ကစၢ်အဒ့လီၤ အဟံၣ်ခိၣ်ဒ့လီၤ ဒီးဘၣ်ဝဲဒီးနီၤ ဒီးယသးမုၢ်လၢ်သပှၢ်ကတၢၢ်လၢ မုၢ်နံၤဆူညါခီန့ၣ် ဒီးတၢ်မုၢ်လၢ်လၢ ပ ပှၤသဝီဖိကအဲၣ်ဒိးက့ၤအိၣ်က့ၤလၢဟံၣ်ခိၣ်ဒ့လီန့ၣ် ကလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. တၢ်ကစီၣ်ကွဲးကတၢၢ်က့ၤဝဲဒ်အံၤ လၢတၢ်န့ၣ်အဃိသတးန့ၣ် ပကဘၣ်ပိာ်ထွဲဒံး ဒီပုၢ်ဝဲၢ်ပှၤကညီ ชาวกะเหรี่ยง နီၤ ကအိၣ်ဝဲဒၣ် plan 1, plan 2, plan 3 ခါန့ၣ် plan 1 ကဲထီၣ်လံ အိၣ်က့ၤ 2, 3, 4 ကလဲၤဆူအမဲာ်ညါ အဃိသတးန့ၣ် ပသးခုဒိၣ်မး, မ့ၢ်ကဲထီၣ်သးကန့ၣ်ဒီး ကမ့ၢ်ဝဲထံကီၢ်တဘ့ၣ်လၢ ကီၢ်သူလ့ၤလၢ အအီၣ်ကုၢ်အီၣ်ပှဲၤ, ကီၢ်သူလ့ၤန့ၣ် အီၣ်ကုၢ်အီၣ်ပှဲၤလံ, မ့တမ့ၢ်လၢ ဝါဃံအတၢ်ရဲၣ်တၢ်ကျဲၤ ဝါဃံအတၢ်ဆီၣ်တံၢ်မၤနၢၤဘၣ်. ကညီ DKBA မ့ၢ်ဂ့ၤ, KNU မ့ၢ်ဂ့ၤ, ကညီ BGF မ့ၢ်ဂ့ၤ, နမ့ၢ်နဒီပုၢ်ဝဲၢ်, နမိၢ်ပၢ်ဖံဖုဟဲလီၤစၢၤလီၤသွဲၣ်တပူၤဃီလီၤ, တဒူၣ်ဃီလီၤ. တၢ်စံၣ်စိၤတဲစိၤအိၣ်ပာ်တပူၤဃီလီၤ. နလီၤဖးလၢမနုၤဃိလဲၣ်, နလီၤဖးလၢပယီၤတၢ်ခဲအဃိဒီး နမ့ၢ်သ့ၣ်ညါလီၤနသးလၢနလီၤဖးလၢပယီၤတၢ်ခဲအဃိန့ၣ် ဟးက့ၤဖီၣ်လီၤက့ၤစုဃံးခီၣ်ဒီးကျဲမုၢ်ဆူ နကဒိးန့ၢ်တၢ်သဘျ့ ယဲယခဲဒိၣ်မးလီၤ. ယအိၣ်သနာ်က့လၢတကပၤ ယခဲဒိၣ်မးတၢ်ဂ့ၢ်တခါန့ၣ်, ဒီးယမ့ၢ်လဲၤဃီၤ ယမ့ၢ်ထံၣ် ယသိၣ်ဒူသ့ၣ်တဖၣ် ပၢၤတၢ် ယမ့ၢ်ထံၣ်သိၣ်ဒူသ့ၣ်တဖၣ်ဟံးမူဒါ ဘၣ်ဘၣ်ယသးမုာ်ဒိၣ်မး. အဃိသတးန့ၣ် ကီၢ်သူလ့ၤအိၣ်ထဲပှၤကူၣ်ဘၣ်ကူၣ်သ့လီၤ ဒီပုၢ်ဝဲၢ်တလီၤတိၢ်ဘၣ်. လဲၤထီၣ်လဲၤထီလၢ ယိၤကီၢ်ကစၢၢ်ခိၣ်မဲာ်ညါ ကၢၢ်တလၢဘီကဒီး အိၣ်ထဲပှၤသ့လံသ့လဲၣ် ပှၤကူၣ်ဘၣ်ကူၣ်သ့ အကျိၤအကျဲ တပူၤတပြၢၤညါ တခါလဲၣ် တၢ်ခွဲးတၢ်ယာ်လီၤ ဒီးတၢ်သဘျ့လီၤ. မ့ၢ်အိၣ်န့ၣ်လဲၤဖးယံာ်လီၤ. အဝဲန့ၣ်မ့ၢ်တၢ်လၢယအဲၣ်ဒိးတဲထွဲက့ၤအခံတစဲး. အဃိသတးန့ၣ် ဒီပုၢ်ဝဲၢ်လၢယိၤကီၢ်သ့ၣ်ဧၢ ပှၤဟဲဃ့မုၢ်ဟးဖျိး ပှၤဟဲအိၣ်ကဒုလၢနဟံၣ်ခိၣ်ဖီလာ် နဒူနသဝီပူၤ တဘၣ်ကွၢ်ဆံးပာ်တလီၤအီၤတဂ့ၤ. တိစၢၤမၤစၢၤဖဲလၢနတိစၢၤမၤစၢၤသ့, အဝဲသ့ၣ်ကြၢးအိၣ်ဒီးတၢ်ခွဲးတၢ်ယာ်ပတီၢ်ဖဲလဲၣ်န့ၣ် နမၤစၢၤအီၤမ့ၢ်သ့ အပတီၢ်ဖဲန့ၣ်လံလဲၣ်န့ၣ် မၤစၢၤအီၤ, တဘၣ်ကွၢ်ဆံးပာ်တလီၤ တဘၣ်တဲဆူးတဲဆါအီၤဘၣ်. နမ့ၢ်ကလုာ်ဒူၣ်တကလုာ်ဃီ နဟဲလီၤစၢၤလီၤသွဲၣ် တၢ်စံၣ်စိၤတဲစိၤကွဲးဝဲ နမ့ၢ်ဒ်သိးသိး ခီဖျိလၢတၢ်နီၤထံနီၤကီၢ်အဃိသတးန့ၣ် နလီၤဖးလီၤနသး, ယကတဲမးပှဲၤန့ၣ်လီၤနီၤ. စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ.